သ့ၣ်ညါ ပာ်လီၤဃိဒိ ဆ့ၣ်နီၤ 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 ဆ့ၣ်နီၤခွါလီၤ သုလ့ သုလ့ ဒီးနတၢ်ကၠီယၤ ယအါယါန့ၣ် တယၤတဘၣ်လၢ ကၠီယၤတဂၤ နသ့ၣ်ညါလီၤတံၢ်လၢ် အိၣ်ယွၤလီၤ. ဒီးယၤလၢညါ မၢဖီၣ်ပှၤဘၣ် မတၤပှၤလဲၣ် ကနၣ်မးတသ့ဘၣ်. နဘၣ်ပာ်လီၤမ့ၢ်ဂိၢ် ပာ်လၢကၠီနၢ်ဝဲဒၣ်ဝဲဒၣ် နဖျါဘၣ်နၤ. ဒီးယၤနၣ်ရံၣ်တကပၤခံဖျၢၣ်အံၤ နဒွးယၤ အခု အခု ဖးကၠီ ဖးကၠီ ဆၢတိၢ်ဘိနမၤယၤ တၢ်လဲၣ်လၢညါ မတၤပျဲၢ်လဲၣ်နတဲ လၢညါတဲမတၤပျဲၢ်လဲၣ် မီၢ်သိအပျဲၢ်အီၤ ဟါ တဲမ့ၢ်စ့ မ့ၢ်တဲ တဲမ့ၢ်စ့ယဲလၢ တဲဃဲဃဲဃဲကနၣ်ဘျး. နသ့ၣ်ညါပူယီၢ်လၢညါ ပီၣ်လီၤသးခံန့ၣ် ပီၣ်လီၤသးခံန့ၣ် ဖဲလဲၣ်တီၤလၢရၣ် ဒီးပလဲၤလီၤလၢသုတဝီကၠီယွၤန့ၣ် ပလဲၤလီၤသးန့ၣ်မ့ၢ် သးခံတလၢနီၣ် လဲၤခးတလၢခါန့ၣ် စးယါတဂ့ၤဧါ ဟးဃုစးယါတဂ့ၤဘၣ် လီၤတဲာ်လံဧါ. တလဲၤနီတဘျီ စီၤယါဝဲ တလံၣ်ချီအါ စးယါတဂ့ၤဧါ ခဲယဟဲလၢအဖီမး နတဲတၢ်တချုးဘၣ်န့ၣ် တၢ်ယက့ၤတုၤလၢဟံၣ်ခဲမဟါမး ယကထီၣ်ဟီ ခဲမဟါဒုး က့ၤထီၣ်လံရၣ်ဧၢ မၤလၢမုၢ်ဃုနံၤ လၢဟါအီၤန့ၣ် မုၢ်ဃုနံၤလၢဂီၤသ့လီၤ အခါ 12 နၣ်ရံၣ်မုၢ်နၤ မၤပ့ၢ်လၢၤဘၣ် မုၢ်ဃုနံၤ 12 နၣ်ရံၣ် မုၢ်နၤ မုၢ်ဃုနံၤ မၤပ့ၢ်လၢၤဘၣ် အဝဲ အဝဲန့ၣ် အဝဲန့ၣ် ဘီသိၣ်အ့ၣ်ယၤလၢမုၢ်နၤလီၤ ဖဲလဲၣ်နအိၣ် ကွၢ်နၤတဖျါလဲၣ် ကွၢ်နၤတဖျါလဲၣ် ယဆိၣ်ဆၢလီၤသးလၢ ဘၣ်သ့ၣ်ညါအီၣ်တၢ်လီၤ ကွၢ်တဖျါလဲၣ် အတၢ်အံၤလီၤမၢ်မး video call ပကအိၣ်တကိးဒီး ပအိၣ်တကိးဒီးနၤ ပထံၣ်ယၤနၤတနီၣ် ကွၢ်နီၣ်နၤတဘၣ်ယဲဒီး ယၤနၤ မ့ၢ်နကွၢ်နီၣ်ယၤဘၣ်ဒံးဧါ ကွၢ်နီၣ်ဘၣ်ဝဲဒၣ်နၤဒ် လၢယထံၣ်လၢနၤတဲတၢ်န့ၣ် ယကွၢ်နီၣ်နၤဘၣ်ဟ့ၣ်ဘၣ် ယတလၢအခံ ယမၤလၢအလံၣ်ဂီၤ ယဲနမၤနီၣ်ယၤဘၣ်ဘၣ်သး တိၢ်နီၣ်တဘၣ်လၢယလဲၣ်နၤ ယုၢ်ဒီးယၤအံၤ နတိၢ်နီၣ်ယၤဘၣ်ဃဲနၤနီၤ ယၤ ယဒိၣ်တၢ်ဂ့ၤဒီးဂ့ၤလီၤမ့ၢ်နီၤ ဘၣ်လဲၣ်နတဲနလဲၤခးတလၢဖဲလဲၣ်တီၤလဲၣ် ဟဲ ငါမပါဘူး ခိၣ်သၣ်ဖျၢၣ် ယတပာ်ဘၣ် ယပာ်လၢ ကးအ့စဲးကံဂီၤ လၢကးအ့ဂီၤတကပၤ အိၣ်လၢဖီနမူမး ဖဲပှၤခးတလၢခါန့ၣ် ယသံဖဲဖီနမူ ဖဲပှၤခး ပှၤစးခးလီၤ လၢလွံၢ်နၣ်ရံၣ် ယအိၣ်လၢဖီနမူ ယက့ၤခးဒၣ်လၢဝဲသးလံ လၢလဲၤပျီတကပၤ ဘၣ်က့ၤဒၣ်လဲာ်န့ၣ် လၢဝဲ ဝဲလီၤသးခါန့ၣ်မး ဝဲသးလံန့ၣ် နခိၣ်သီဖျၢၣ်န့ၣ် ယလဲၤဘျဲမး ပှၤဆိနီၤ လဲၤလၢအဖးအံၤ ဘၣ်လဲၣ် လဲၤထီၣ်လၢအဖးအံၤ ယဟဲလၢအဖးမးအံၤ တၢ်မုၢ်ဃုနံၤ မုၢ်ဃုနံၤမးယထီၣ်ဃုဒါက့ၤ 12 နၣ်ရံၣ်နီၤ အန့ၣ်မးမုၢ် မၤဘၣ်ဖးဖျါလီၤ မၤနီၣ်ယၤဘၣ်လၢၤဘၣ်ဒီး မ့ၢ်တၢ်ဒံးဧါ တဲတဘၣ်ဘၣ်န့ၣ် မၤနီၣ်ဘၣ်လၢ နပှၢ်ယပှၢ်ယၤန့ၣ် နမၤနီၣ်ယၤဘၣ်ဒီး ယမၤနီၣ်နၤတဘၣ်လၢၤဘၣ်နၤ ဝံသးစူၤမးလီၤ, မၤတလၢာ်ခံဂၤန့ၣ် ယဝဲအလံလီၤယဲ, အိၣ်ဝဲဒၣ် ပှၤဆိဝဲယကလဲၤမၤဆိတၢ်ဂ့ၢ်တၢ်ကျိၤလံ, တလၢာ်လီၤယၤအံၤ, ကလိၣ် နသးနံၣ်အိၣ်ဆံးလဲၣ် ယကစးနၤဒံးအဝံသးစူၤ, တလံၣ်ချီလၢမနၤ, တလံၣ်ချီလၢမနၤ, တၢ်လီၤ